ဂီၤနံၤဟါလၢအဂ့ၤလီၤ. တနံၤညါအံၤ အဲၣ်ဒိးတဲဘၣ်သးတၢ်ဂ့ၢ်တခါ အဝဲန့ၣ်မ့ၢ်တၢ်ဒိဘၣ် မ့ၢ်ဝဲဒၣ်တၢ်ဂ့ၢ်အနီၢ်ကိၢ် လၢအကဲထီၣ်အသးဖဲ 12 သီလၢကီၢ် India န့ၣ်လီၤ. တဲဝဲဒၣ်လၢကီၢ် India န့ၣ် ဖဲ 12 သီအနံၤန့ၣ် ကဘီယူၤဝဲဒၣ်တဘ့ၣ်ကိးဝဲဒၣ်လၢ Boeing 787 ပစတီ 8 ဒီးကိးဝဲဒၣ် Dreamliner မး လၢဝ့ၢ်တဖုအမံၤလၢဝ့ၢ် Ahmedabad န့ၣ် တဲဝဲဒၣ်လၢကဘီယူၤတဘ့ၣ်ညါအံၤန့ၣ် အိၣ်ဒီးတၢ်တီပာ်လၢ ကဟးထီၣ်လၢကီၢ် India ကလဲၤဝဲဒၣ်လၢကီၢ် English လၢတၢ်လီၢ်လၢ London န့ၣ်လီၤ. ကဘီယူၤတဘ့ၣ်ညါအံၤန့ၣ် အဝဲဒၣ်တချုးလၢဟးထီၣ်ဘၣ်န့ၣ် မ့ၢ်ကဘီယူၤဖးဒိၣ်တဘ့ၣ် ဒီးပှၤဒၢးဝဲဒၣ်ခဲလၢာ်ခဲဆ့န့ၣ် တဲဝဲဒၣ်နီၣ်ဂံၢ်ဝဲဒၣ် 242 ဂၤ ဒီးဝဲဒၣ်တီၢ်ဝဲဒၣ်သိန့ၣ် အဒၣ်နကထိမးနီၤ, တီၢ်ဝဲဒၣ်သိန့ၣ် အဒၣ်နကထိ ဒီးတီၢ်ပာ်လၢ တလဲၤပတုာ်လၢကီၢ်ဖိနီတဘ့ၣ်လၢၤဘၣ်, တလဲၤကဘီယူၤဘၣ်, ကဒၢးဒၣ်ရၤလၢ India ဒီးကလဲၤဒၣ်ရၤလၢကီၢ် England န့ၣ်လီၤ. လၢတၢ်န့ၣ်အဃိသတးန့ၣ် တဲဒၣ်လၢကဘီယူၤအပူၤန့ၣ် အိၣ်ဒၣ်ဒီးကသံၣ်သရၣ်ဒီးကသံၣ်သရၣ်မုၣ် အဟံၣ်ဖိဃီဖိတဒူၣ်မး, ကသံၣ်သရၣ်ဒီးကသံၣ်သရၣ်မုၣ်န့ၣ် အဝဲသ့ၣ်တဖၣ်ဖျီသးန့ၢ်ဝဲဒၣ်နံၣ် 10, ဒီးဖဲဖျီသးဝံၤအလီၢ်ခံန့ၣ် အဝဲသ့ၣ်တဖၣ်အိၣ်ဒီးအဖိမုၣ်တဂၤ အဖိခွါခံဂၤ, ဒီးကသံၣ်သရၣ်အံၤန့ၣ် အဝဲဒၣ် လဲၤမၤတၢ်မၤလၢကီၢ် England န့ၣ် ထီၣ်ဘးဒၣ် 6 နံၣ်, ဖဲလဲၤမၤတၢ်မၤအခါန့ၣ် အမါန့ၣ်အိၣ်လီၤတ့ၢ်လၢကီၢ် India န့ၣ် အဝဲဒၣ်ကဲကသံၣ်သရၣ်မုၣ်စ့ၢ်ကီးဒီးမၤတၢ်မၤလၢတၢ်ဆါဟံၣ်, ကွၢ်ထွဲပှၤဆူးပှၤဆါသ့ၣ်တဖၣ် ကသံၣ်သရၣ်န့ၣ် အဝဲဒၣ်လဲၤမၤတၢ်မၤလၢကီၢ် England ဒီးအဝဲဒၣ်ထံၣ်ဘၣ်တၢ်လီၢ်တၢ်ကျဲသ့ၣ်တဖၣ်လၢ ပကတဲမးလၢတၢ်မုာ်တၢ်ခုၣ်အလီၢ်မး, ဒီးအဝဲဒၣ်ဆၢမုၢ်လၢ်ဒၣ်လၢအဖိမုၣ်ဖိခွါန့ၣ် ကလဲၤအိၣ်ဘၣ် အမါဒီးအဖိဖိခွါသ့ၣ်တဖၣ်ကလဲၤအိၣ်ဘၣ်သကိးဒီးဖဲန့ၣ်, ဒီးအဝဲဒၣ်ကျဲးစၢးဃုကျဲကိးဘိဒဲး ဒ်သိးအဟံၣ်ဖိဃီဖိကလဲၤအိၣ်ဘၣ်ဒီးအဝဲဒၣ်, ဒီးတၢ်တဲဒၣ်လၢ ဖဲအဝဲဒၣ်ဃုကျဲန့ၢ်ဝဲဒၣ် ဖဲမၤတၢ်မၤထီၣ်ဘး 6 နံၣ်ဒီး အဝဲဒၣ်ဒိးန့ၢ်ဘၣ်ဒၣ်တၢ်ခွဲးတၢ်ယာ် လၢအဟံၣ်ဖိဃီဖိကလဲၤအိၣ်ဒီးအီၤန့ၣ် အဝဲဒၣ်ဟဲက့ၤအိၣ်ဝဲဒၣ်မါလၢကီၢ် India ဒီးအမါန့ၣ်တချုးလၢအဝဲဒၣ်ကလဲၤတၢ်ဘၣ်န့ၣ် အဝဲဒၣ်တချုးလၢဟးထီၣ်လၢတၢ်ဖံးတၢ်မၤန့ၣ် အဝဲဒၣ်ဃ့ခွဲးဆိတလါ ဒီးကတဲာ်ကတီၤသးလၢကလဲၤလၢကီၢ် England န့ၣ်လီၤ. တဲဒၣ်လၢ ဖဲလါထီၣ် 6 လါဘဲထီၣ် 12 သီန့ၣ် အဝဲသ့ၣ်တဖၣ်ဒၢးထီၣ်ဝဲဒၣ်ကဘီယူၤဖးဒိၣ်တဘ့ၣ်ညါအံၤန့ၣ် လၢကီၢ် India န့ၣ်, ဒီးတီၢ်ပာ်ဒၣ်လၢကလဲၤဒၣ်လၢကီၢ် England ဒီးဖဲဒၢးကဘီယူၤအခါန့ၣ် အဝဲသ့ၣ်တဖၣ်ဒိသကိးဝဲဒၣ်တၢ်ဂီၤဒီးပှဲၤမးဒီးတၢ်နံၤတၢ်အ့လီၤ. ဘၣ်ဆၣ်ဒီးအဝဲသ့ၣ်တဖၣ်တၢ်လဲၤတဘျီညါန့ၣ် တၢ်ဂ့ၢ်လၢပကတဲမးလၢအဝဲသ့ၣ်တဖၣ်တမုာ်လၢၤကွၢ်စိဝဲဘၣ် ဒီးကဲထီၣ်သးဒီးအဝဲသ့ၣ်တဖၣ် ကဘီယူၤဖးဒိၣ်တဘ့ၣ်ညါန့ၣ် တဲဒၣ်လၢ ယူၤထီၣ်လၢဟီၣ်ခိၣ်စးထီၣ်ဖဲကဘီယူၤပျီဖဲ Ahmedabad ဖဲ India ကီၢ်န့ၣ် ယူၤထီၣ်ဖဲကဘီယူၤပျီန့ၣ် ထီၣ်ဝဲဒၣ်လၢတၢ်ဖးဖီန့ၢ်ဝဲဒၣ်ထဲ 1 ကံလိဖးဖီလီၤ. ဒီးတၢ်ဆၢကတီၢ်န့ၣ်ယ့ၢ်ဝဲဒၣ်ထဲ 32 စဲးကးလီၤ. တတုၤမးတတုၤန့ၣ်တမံၤန့ၣ်ဘၣ်. ဒီးကဘီယူၤတဘ့ၣ်န့ၣ် ထီၣ်ဆူတၢ်ဖးဖီလၢၤဘၣ်ဒီးအခိၣ်သးကျံန့ၣ် လီၤဝဲဒၣ်ဆူဟီၣ်ခိၣ်ဖျၢၣ်တခီန့ၣ် လီၤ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 တလဲၤတၢ်ဘၣ်ဝဲဒၣ်လၢ border မး ဒ် college border န့ၣ် တၢ်ဝဲဒၣ်ကဘီယူၤတဘ့ၣ် ပိၢ်ဖးထီၣ်ဝဲဒၣ်ခဲလၢာ်ခဲဆ့ ဒီးပှၤအိၣ်လၢကဘီယူၤပူၤခဲလၢာ်ခဲဆ့ 242 ဂၤန့ၣ် သံဝဲဒၣ်မူလီၤတ့ၢ်ဒၣ်ထဲတဂၤလီၤမး. အဃိန့ၣ် 241 ဂၤန့ၣ် သံဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးပၣ်ဃုာ်ဝဲဒၣ်ဒီးကသံၣ်သရၣ်ဒီးကသံၣ်သရၣ်မုၣ်တဂၤညါ အဟံၣ်ဖိဃီဖိ အဝဲသ့ၣ်တဖၣ်တၢ်တိၢ်မုၢ်လၢ်လၢကလဲၤဝဲဒၣ်ဆူ ကီၢ် England န့ၣ် တၢ်မုၢ်လၢ်ကွၢ်စိန့ၣ် ကတုၤဝဲဒၣ်ဖဲန့ၣ်ခဲလၢာ်ခဲဆ့လီၤ. အဃိန့ၣ်တၢ်ဒီးအဝဲန့ၣ်မ့ၢ်တၢ်သူၣ်အုးသးဖးဒိၣ်တခါ ဒီးမ့ၢ်တၢ်ဂ့ၢ်တခါလၢ အဟူထီၣ်သါလီၤမးလၢဟီၣ်ခိၣ်ချၢဒီတဖျၢၣ်ညါ ဒီးတမ့ၢ်ထဲလၢသးအုးထဲလၢပှၤကသံၣ်သရၣ်မုၣ်ဒီးဟံၣ်ဖိဃီဖိဘၣ်ဒီးပှၤကိးဂၤဒဲး လၢဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်ဒီး တၢ်ဟးဂူာ်ဟးဂီၤတဘျီညါအံၤန့ၣ်မး. အဃိန့ၣ်တၢ်န့ၣ် တၢ်တမံၤလၢအဲၣ်ဒိးတဲလၢတၢ်ဂ့ၢ်တခါန့ၣ် အါဘျီလၢပတၢ်အိၣ်မူန့ၣ် ပတဆိကမိၣ်မုၢ်လၢ်ကွၢ်စိဘၣ်. ပအိၣ်ဒီးပတၢ်တိာ်ပာ်အါမံၤမးလၢပတၢ်အိၣ်မူ ဘၣ်ဆၣ်ဒီးပတစံၣ်စိၤကွၢ်စိတၢ်လၢပတၢ်အိၣ်မူဘၣ်. တၢ်ဂ့ၢ်ကကဲထီၣ်သးဒီးပှၤဒ်လဲၣ် သ့ဒၣ်ထဲတမံၤလၢပတၢ်အိၣ်မူတနံၤဘၣ်တနံၤန့ၣ် ပကအိၣ်မူလၢတၢ်ပလီၢ်ပဒီပသးအပူၤ. တၢ်ဘျုးဒိၣ်မးလီၤ. တၢ်ဂ့ၢ်တခါန့ၣ်